ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဟါညါအံၤ ယအိၣ်ဒီးတၢ်ဂ့ၢ် မ့ၢ်တဲလၢဂီၢ်အူလၢယိၤကီၢ်ဒီးတဲသ့လီၤ. ဘၣ်မနုၤအဃိသတးလဲၣ်န့ၣ် အဝဲဒၣ် ခွါဂဲၤဒိတဂၤ လၢယဆိကမိၣ်သးလၢပှၤကညီလၢအသးမ့ၢ်အိၣ် အနံၣ် 30 လၢအဖီခိၣ်နီၤ, ဘၣ်တဘၣ်သုကသ့ၣ်ညါပှၤတဂၤအံၤဂ့ၤဒိၣ်မးနီၤ, ပှၤလၢအိၣ်ဘၣ်တ့ၢ်လံလၢကီၢ်ကၠီၣ်တဲၣ်ပူၤနီၤ, ကွၢ်ဘၣ်တ့ၢ်လံတၢ်ဂီၤမူနီၤ, လဲၤကွၢ်ဟုၣ်လၢပှၤဒၢးကဆူး ဖဲန့ၣ်အခါပှၤပျးဝဲတၢ်ဂီၤမူ ဆံးဆံးကိာ်ဖိတဒူၣ်န့ၣ်နီၤ, ကွၢ်ဟုၣ်လၢတၢ်ကဆူးမ့တမ့ၢ်ဘၣ် သုမ့ၢ်ကွၢ်ဘၣ်တၢ်ဂီၤမူလၢပံးကါဖးလဲၢ်နီၤ, ပလဲၤဟ့ၣ်လီၤတဘျီ 2 ဘး တဘျီ 3 ဘး တဘျီ 5 ဘး အစိၤဖဲန့ၣ်အခါန့ၣ် ယဆိကမိၣ်သးလၢသုကသ့ၣ်ညါခွါဂဲၤဒိတဂၤအံၤဂ့ၤဒိၣ်နီၢ်မးန့ၣ်လီၤ. အဃိသတးန့ၣ်နီၤ တနံၤညါအံၤ ခွါဂဲၤဒိတဂၤအံၤန့ၣ် ကဲထီၣ်ဝဲဒၣ်တၢ်ကစီၣ်နီၤ လၢအဝဲဒၣ်တအိၣ်လၢၤဘၣ်န့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Matichon Online နီၤ, Matichon Online ကွဲးလီၤဝဲဒၣ်ဖဲတနံၤညါအံၤ ဖဲမုၢ်ကၢနီၢ်ဆိလီၤနီၤ, ဖဲ 10 သၢ 2022 တၢ်ဆၢကတီၢ်မုၢ်ဃ့လီၤ 4 နၣ်ရံၣ် 42 ပနံးန့ၣ်လီၤ. တၢ်ကစီၣ်ခိၣ်တီတဲဝဲဒၣ်လၢ วงการบันเทิงสูญเสียอีก สิ้นสรพงษ์ ชาตรี พระเอกในตำนาน တဲဝဲဒၣ် မုၢ်ဂဲၤဒိခွါဂဲၤဒိအကရၢလၢကီၢ်ကၠီၣ်တဲၣ်ပူၤန့ၣ် ဘၣ်သဂၢၢ်ဒီးတၢ်လီၤမၢ်ဖးဒိၣ်ကဒီးတဘျီလံ. အပူၤကွံာ် တဲမိနံၣ်ဒါဖဲ လါ February အသီ 20 ဘျဲၣ်အံၤနီၤ, မၤကဒီးတၢ်တနံၤညါအံၤ လါမးစးအသီ 10 နီၤ, สรพงษ์ ชาตรี ဒ်အဝဲဒၣ်မ့ၢ်ခွါဂဲၤဒိလီၤစိၤလီၤထီတဂၤ ဒိတၢ်ဂီၤမူကါဒ်ဆိကမိၣ်သးကဘၣ်လၢအကထိညါလံ. တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ အဝဲစူးကွံာ်အသးလံ. အခီပညီန့ၣ် အဝဲသံဝဲဒၣ်လံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်လၢထီဘၣ်, ယကတဲပၠးဂုာ်တမူတကိး, တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢတနံၤညါအံၤ ခွါဂဲၤဒိလၢအမံၤဟူတဂၤ အမံၤဝဲဒၣ်လၢ สรพงษ์ ชาตรี န့ၣ် တနံၤညါအံၤ အဝဲသံဝဲဒၣ်လံ. ဝံၤဘျီန့ၣ် တဲဝဲဒၣ်လၢအပူၤကွံာ် 5 နံၣ်န့ၣ်နီၤ, สรพงษ์ ชาตรี န့ၣ် ဖဲန့ၣ်အခါန့ၣ် ဘၣ်တၢ်ထံၣ်န့ၢ်ဝဲဒၣ် cancer လၢအပသိၣ်ပူၤ နီၤ, ခီပညီန့ၣ် ဘၣ်ဝဲဒၣ် cancer လၢအပသိၣ်, ဒီးဖဲန့ၣ်ဝံၤအလီၢ်ခံန့ၣ် တၢ်ကစီၣ်တဲဝဲဒၣ်လၢ အဝဲကူစါယါဘျါအသးထီဘိတဘိယူၢ်ဃီလီၤ. နီၤ, ကူစါယါဘျါအသး ကူစါယါဘျါအသး ဝံၤဘျီန့ၣ်ဒီး အဂံၢ်အဘါဟဲက့ၤဂ့ၤထီၣ်ကဒါက့ၤဝဲ, ဒီးဖဲအဝဲဂံၢ်ဘါဟဲက့ၤဂ့ၤထီၣ်ကဒါက့ၤန့ၣ်ဒီး ဖဲန့ၣ်အခါန့ၣ်ဒီး အဝဲလဲၤဒိ ပၠးကဒီးတၢ်ဂီၤမူကဒီးနီၤ, ဒ်သိးဒီးပှၤလၢတဘၣ်တၢ်နီတမံၤဘၣ်န့ၣ်လီၤ. တၢ်ကစီၣ်တဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ ဖဲမဟိတနံၣ်လါမးရှး ခီပညီထီၣ်ဘးဝဲဒၣ်တနံၣ်, ဖဲမဟိတနံၣ်လါမးရှးန့ၣ် အဝဲအ cancer တခါအံၤန့ၣ် ဂုၤထီၣ်ပသီထီၣ်တဘျီကဒီးနီၤ, ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢ cancer အဃၢ်သ့ၣ်တဖၣ်န့ၣ်ဒီး လဲၤဝဲဒၣ်တမ့ၢ်အိၣ်ထဲအပသိၣ်လၢၤဘၣ်နီၤ, ဂုၤထီၣ်ဝဲဒၣ်လဲၤဝဲဒၣ်တကုၤအကိာ်ပူၤန့ၣ်လီၤ. ဒီးဖဲန့ၣ်အခါန့ၣ် တဲဝဲဒၣ်တၢ်ကစီၣ်ကွဲးဝဲဒၣ်လၢ အဝဲ အတၢ်ဆါန့ၣ်နးလီၤနီၤ, အတၢ်ဆါန့ၣ်နးလီၤဒီးဘၣ်တၢ်ဆှၢအီၤလၢတၢ်ဆါဟံၣ်န့ၣ် ဖဲလါ February ထီၣ် 9 သီ တနံၣ်ညါအံၤလီၤ, 2022 အံၤလီၤ. ဖဲန့ၣ်အခါန့ၣ်ဒီး တဲဝဲဒၣ်တချုးလၢလဲၤတၢ်ဆါဟံၣ်ဒံးဘၣ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်လၢ สรพงษ์ ชาตรี န့ၣ် အဝဲအီၣ်ဝဲဒၣ်တကွံဝါသၣ်နီၤ, ဖဲန့ၣ်အခါန့ၣ် အဝဲထုးတလုာ်ဝဲဒၣ်ဒီးတကွံဝါသၣ်နီၤ, အတၢ်န့ၣ် အဆင်တပြေလၢၤဘၣ်, ခီပညီန့ၣ် ထုးတလုာ်ဝံၤဘျီန့ၣ် မၤသးဒ်သိးဒီးမ့ၢ်ကသါဟဲကသါဟီၣ်မၤတပ့ၢ်လၢၤဘၣ်, နးထီၣ်နးထီၣ်ဘျီန့ၣ်ဒီး ပှၤလဲၤဆှၢအီၤလၢတၢ်ဆါဟံၣ်, ဒီးဖဲန့ၣ်အခါန့ၣ်ဒီး အဝဲဒၣ်ဘၣ်နုာ်လီၤဝဲဒၣ်လၢ ICU နီၤ, လၢတၢ်ဆါနးတချုးအလီၢ်န့ၣ်လီၤ. ဒီးဖဲတနံၤညါအံၤတဲဝဲဒၣ် ဖဲမုၢ်ဃ့လီၤ 3 နၣ်ရံၣ် 51 ပနံးန့ၣ်နီၤ, ခီပညီန့ၣ် လါမးရှးအသီ 10 2022 မုၢ်ဃ့လီၤ 3 နၣ်ရံၣ် 51 ပနံးန့ၣ် အဝဲဒၣ်အသးသမူဟးထီၣ်ကွံာ်ဝဲဒၣ်လၢတၢ်ဆါဟံၣ် ဖဲကိးဝဲဒၣ် โรงพยาบาลบำรุงราษฎร์ နီၤ, บำรุงราษฎร์ International အတၢ်ဆါဟံၣ်လၢဝ့ၢ်ဘီကီၢ်အပူၤန့ၣ်လီၤ. ဒီးအသးနံၣ်န့ၣ် ထီၣ်ဘးဝဲဒၣ် 71 နံၣ်န့ၣ်လီၤ. အဝဲအံၤတၢ်ကစီၣ်န့ၣ်ဒီး ကွဲးဝဲဒၣ်တုၤဖဲန့ၣ်လီၤနီၤ. အဃိသတးန့ၣ်ဒီး ပမ့ၢ်တဲတ့ၢ်မးပှၤတဂၤအံၤ အသးအိၣ် 71 နံၣ်ဘၣ်ဆၣ်သနာ်က့ ယကွၢ်ဒ်သိးဒီး အညါတပှၢ်ထဲန့ၣ်ဘၣ်နီၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢ နၢ်ဟူဒီးနၢ်ဟူမ့ၢ်နီၤ လၢအဝဲဒၣ်နုာ်လီၤလၢတၢ်ဆါဟံၣ်ပူၤ ကူစါယါဘျါအသးလၢ cancer ဒီးတနာ်လၢအတၢ်န့ၣ် ကချ့ဒူးချ့ဒံးဒ်အံၤဘၣ်နီၤ. မ့ၢ်တဲတၢ်ကတိၤလၢာ်လၢာ်န့ၣ်ဒီး နုာ်လီၤဝဲဒၣ်တၢ်ဆါဟံၣ်ဖဲ လါ February 9 သီနီၤ ဒီးလါမးရှး 9 သီအသီ 10 န့ၣ်ဒီး အတၢ်န့ၣ် ထီၣ်ဘးဝဲဒၣ်တလါလီၤ. မ့ၢ်တဲလိၤလိၤနီၤ နုာ်လီၤတၢ်ဆါဟံၣ်တလါဒီးအဝဲသံဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ခွါဂဲၤဒိ စီၤရိဖူ ဆါတြံၤ အတၢ်စူးကွံာ်အသးအကစီၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.